တံၤသကိးယကတဲတၢ်ဒီး ကနၣ်ဒီးကွၢ်အီၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိယပှၤကလုာ် လၢတၢ်အဲၣ်အီၤလၢ အိၣ်လၢဟီၣ်ခိၣ်ဒီဖျၢၣ်, အဆိကတၢၢ်သးအိၣ်ဆၢဂ့ၤဆၢဝါဘၣ်သုလၢသုကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဃူလိာ်ဖိးလိာ်လဲၤထီၣ်လဲၤထီကြၢးဒီးထံဒီးကီၢ် ဘၣ်ဆိၣ်ဂ့ၤဆိၣ်ဝါလၢထူလၢယွၤ, မ့ၢ်ဘၣ်ယူၢ်ကၢဘၣ်စိၤ ကၢပှ့ၤကၢကလံၤတဂၤလၢကိးနီၢ်ဂၤဒဲးန့ၣ်, မ့ၢ်တံၤသကိးယၤတၢ်သးအိၣ်ဆၢဂ့ၤဒီးဆၢမုၢ်လၢ်လၢပပှၤကလုာ်ကညီဖိအတၢ်အိၣ်မူအိၣ်ဂဲၤပူၤ တဂၤဒီးကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါဘၣ်လၢပအိၣ်လၢထံဂုၤကီၢ်ဂၤပူၤန့ၣ်လီၤ. ဒီးဟဲနုာ်လီၤဖဲအံၤ တံၤသကိးယၤကအိၣ်ဒီးတၢ်ပဲာ်ထံနီၤဖး တၢ်ဟ့ၣ်ခီဟ့ၣ်နီၤ တၢ်ထံၣ်တၢ်ကွၢ်တၢ်ကနၣ်တဆံးတက့ၢ်, မ့ၢ်လီၤတူာ်လီၤတဲာ် မ့ၢ်တလၢတပှဲၤ, မ့ၢ်ဘၣ်တိဘၣ်တဲာ် မ့ၢ်ဘၣ်တိဘၣ်တဲာ် မ့ၢ်ဘၣ်ကွံဘၣ်ကွၢ်ဘၣ်ဖုးသုအီၤဒီး ကွၢ်ပာ်လိာ်စ့ၢ်ကီး ပတၢ်ဂံၢ်စၢ်ဘါစၢ်န့ၣ် မ့ၢ်ပတၢ်ဃ့ကညးအဆိအဒိၣ်အါန့ၣ်လီၤ. တၢ်တနံၤညါအံၤန့ၣ် ယထံၣ်ဘၣ်တၢ်အါမံၤလီၤ လၢအိၣ်ဖျါလီၤလၢမုၢ်မဆါတနံၤလၢ media, ပထံၣ်ဘၣ်လၢပုၢ်ဖိဝဲၢ်ဖိတနီၤ တဲတၢ်ဒ်သိးဂၤမံၤဂၤမံၤလီၤ. နာ်က့ဒီးတၢ်ခိၣ်သ့ၣ်ဒုးကဘၣ် တၢ်ခိၣ်သ့ၣ်တၢ်အမိၢ်လံၤမိၢ်ပှၢ်ဒုး ကမ့ၢ်တၢ်လၢအဆၢန့ၢ်ထံဆၢန့ၢ်ကီၢ်, ဒီး တၢ်အခိၣ်သ့ၣ် ခံမံၤတမံၤကမ့ၢ် တၢ်လၢအဆၢထံၣ်အပှၤကလုာ် အိၣ်မူဒံးပှၤတကလုာ် ကအိၣ်ဒီးထံဒီးကီၢ်ဒီးခွဲးဒီးယာ်အဃိလီၤ. နာ်က့ဒီးပှၤအါဂၤဒီးကတိၤတၢ်သ့ဝဲအါမံၤ ဒ်ပှၤသးပှၢ်တဲ မိၢ်လုၢ်အဖိထိၣ်ဝံထံ ဖိအီၤန့ၣ် တၢ်တ့အီၤမံၤ, ဟီၣ်ခိၣ်ချၢပၢၢ်တဘၣ်လိာ် တၢ်တ့မိၢ်ဖိတဒ်သိးဘၣ်, ဒီးကလဲၤဝဲဂၤမံၤဂၤမံၤ, နာ်က့တၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဒၣ်တၢ်တခါဃီလၢအပှၤကလုာ် ကအိၣ်မူဒံးပှၤတကလုာ်ကအိၣ်ဒီးထံဒီးကီၢ်အဂီၢ်န့ၣ် မ့ၢ်အတၢ်ဆၢန့ၢ်တ့ၢ်သးဒီးအတၢ်ပူၤတၢ်တဲန့ၣ်လီၤ. ဒီးတၢ်ဂၤတမံၤ ယအဲၣ်ဒိးတဲခဲအံၤ ပထံၣ်ဘၣ်လၢ ပတၢ်ဂဲၤလိာ်ဘှီလိာ်ဒီး ပတၢ်ဟ့ၣ်ဖျါ ပတၢ်တဲထီၣ်တၢ်လၢ social media ခဲအံၤန့ၣ် တမ့ၢ်လၢ ပတဲလၢပခိၣ်ပနၢ်တကျၢတခီ တသ့တဘၣ် တကျိးတကျးဒ်န့ၣ်တမ့ၢ်ဘၣ်. တၢ်ဆၢကတီၢ်ခဲအံၤန့ၣ်ဒီး ပသးပှၢ်တဲတၢ်လၢတၢ်ဒုးတၢ်ယၤန့ၣ် ပဘၣ်ဟံးစၢၤဘၣ်ကွၢ်စၢၤဘၣ်ကနၣ်စၢၤ, တၢ်ဒုးတၢ်ယၤတၢ်သူၣ်တၢ်ယၤအဃိန့ၣ်ဒီး အိၣ်ဝဲလၢကျဲအဘိဘိ, အဃိန့ၣ် ပကဘၣ်တဲသကိး, ပဘၣ်ဘှီသကိး ဘၣ်ထိၣ်သကိး ဘၣ်ယာ်သကိး, ဘၣ်ဟ့ၣ်ခီဟ့ၣ်နီၤသကိး တၢ်ထံၣ်တၢ်ဆိကမိၣ် အလီၢ်အိၣ်လၢဟံးန့ၢ်ကျါဒီးဟံးန့ၢ် အလီၢ်အိၣ်လၢတၢ်ကွံာ်တၢ်ကွံာ်, အဃိသတးန့ၣ်ဒီး ပကတဲသကိးအီၤလၢအဂ့ၤကတၢၢ်, ဒီးပကမၤသကိးလၢအဂ့ၤကတၢၢ်, တဂၤလၢပလီၢ်သနၢၣ်ဖဲပမၤသ့မၤန့ၢ်, အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲ, ဒီးပထံၣ်ဘၣ်လၢ တၢ် declare က့ၤထံကီၢ်ခဲန့ၣ် တမ့ၢ်တၢ်အဆိဘၣ်. ထီဘိပတဲလံဒ်သိးပတဲသကိးဒီးပသကိးမုၢ်ကလီၤ, တၢ်လၢခွံတလီၢ်န့ၣ် ပလဲၤဆှၣ်လီၤဒူခံဝံၤလီၤန့ၣ်ဒီး တုၤလၢပဖဲးအနံၣ်န့ၣ်ဒီး ပကျီပာ်ဒဲ, ပဆူအီၤဝံၤလီၤဒီး ပတ့ထီၣ်သူၣ်တဲဒီးဒဲလီၤ. ပတ့ထီၣ်သူၣ်တဲဒဲဝံၤလီၤ ပမ့ၢ်လဲၤဝံဘုချံသ့ၣ်ချံန့ၣ် ပဝံပာ်လၢအပူၤ, ဆၢကတီၢ်လၢပထိၣ်ခုထိၣ်သ့ၣ်, တုၤလၢပဖီၣ်လီၤဘုဘိလီၤ ပတ့ဘၣ်သူၣ်တ့ဘၣ်ဖီလီၤ. အဃိန့ၣ်တမ့ၢ်တၢ်စဲၤခံဘၣ်. အဝဲန့ၣ်တမ့ၢ်စ့ၢ်ကီးတၢ်အဆိဘၣ်. ပှၤတနီၤနီၤတဲလၢ တၢ် declare အထံကီၢ်န့ၣ်ဒီးအတၢ်ဆိတလၢ, ပကမၤလီၤပှီၢ်ဆိကမိၣ်သိရိၤ, တမ့ၢ်တၢ်ကတိၤဝဲန့ၣ် တမ့ၢ်တၢ်ကတိၤလၢ အကဲထီၣ်တၢ်ဘျုးတၢ်ဖှိၣ်သ့ဘၣ်. ပမ့ၢ်သ့ၣ်ညါလီၤသး ပမ့ၢ်တၢ်ဒ်ပမ့ၢ်တၢ်အသိးဒီး ပသရူးပသရံးန့ၣ် ပကဘၣ်တၢ်ပာ်သရူးပာ်သရံး ပကဘၣ်ဆၢတဲာ်လီၤပသးလီၤ. ပအိၣ်ခံဂၤဂ့ၤသၢဂၤန့ၣ် ပမ့ၢ်သ့ၣ်ညါလၢပမ့ၢ်ပှၤကညီအံၤဒီး ပကြၢးအိၣ်ဒီးပခွဲးပယာ်ပထံပကီၢ်လီၤန့ၣ်ဒီး မ့ၢ်ပဝဲခဲလၢာ်ပမူပဒါလီၤ. တမ့ၢ်ပတဂၤမူဒါဘၣ်. ပမ့ၢ်ပှၤတကမုာ် ပမ့ၢ်ပှၤတကလုာ်ဖးဒိၣ်, ပမ့ၢ်တသ့ၣ်ညါလီၤသးလၢပမ့ၢ်ပှၤတကလုာ်ဘၣ်န့ၣ်ဒီး ပကသ့ၣ်ညါပဘူၣ်ပတီၢ်ပထံပကီၢ် ပတၢ်ခွဲးတၢ်ယာ်ဆၢကတီၢ်ဖဲလဲၣ် ပကဘၣ်ဆိကမိၣ်သကိးအီၤ. အဃိသတးန့ၣ်ဒီး မ့ၢ်တၢ်တခါလၢယက့ၤကွၢ်က့ၤ, ဒီးတၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤက့ၤ, ပကဘၣ်သ့ၣ်ညါက့ၤ လီၤပသးလၢပမ့ၢ်တၢ်ဒ်ပမ့ၢ်တၢ်ဒီး ပကြၢးအိၣ်ဒီးထံဒီးကီၢ်အဃိန့ၣ် ပကဘၣ်ဆၢတဲာ်လီၤပလုၢ်ပပှ့ၤဒၣ်ဝဲတဂၤစုာ်စုာ်ဒီး ပကဘၣ်သူၣ်ထီၣ်က့ၤပထံပကီၢ်ဒၣ်ဝဲလီၤ. အဝဲမ့ၢ်တၢ်တခါလၢယအဲၣ်ဒိးတဲ, ဒီးတၢ်ဂၤတမံၤ ဒီး မၤကယတဲလီၤတၢ် ယဒီပုၢ်ဝဲၢ်တဂၤ comment ယၤ, တဲဒၣ်နမ့ၢ် သးအဲၣ်ဒိးဟဲက့ၤထံၣ်ယၤလၢသုးက့ယဲၢ်ပူၤ, ဒီးနဆိကမိၣ်လၢအတဲယၤကန့ၣ်လၢ ယကပျံၤပသံအီၤသဲး, ဒီပုၢ်ဒီဝဲၢ်ကွၢ်ယမဲာ်မ့ၢ်ထံ, ယကပျံၤသံအလီၢ်တအိၣ်ဘၣ်. ဒီးတၢ်လၢယတဲဒၣ်န့ၣ် တမ့ၢ်စ့ၢ်ကီးယတၢ်ရၤဒီးသုဘၣ်. ဒီးယတဲတၢ်ခဲအံၤ ယတတဲတၢ်လၢပှၤလၢ, ယတဲတၢ်လၢပှၤလၢအလီၢ်ကီထံလီၢ်ကီကီၢ်သ့ၣ်တဖၣ်အဂီၢ်, ဒီးပှၤလၢပှၤမုၣ်မဲပူၤဃဲပှၤနီၢ်ဖှီၣ်နီၢ်ယာ်သ့ၣ်တဖၣ်အဂီၢ်, ပှၤလီၤဒ့လီၤတီၤသ့ၣ်တဖၣ်အဂီၢ်, ယတဲဒၣ်ယတတဲဒၣ်လၢပှၤကူပှၤလၢအဂီၢ်ဘၣ်. ပှၤလၢပှၤကူပှၤလၢလံန့ၣ်ဒီး ပှၤလၢအအိၣ်ဆူၣ်အိၣ်ချ့လၢအတလိၣ်လၢတၢ်ကူစါယါဘျါဘၣ်. ဒီးပှၤလၢတၢ်လၢတၢ်ပှဲၤအိၣ်လံန့ၣ် အတလိၣ်လၢတၢ်လၢတၢ်ပှဲၤဘၣ်. ပဝဲပတဲတၢ်န့ၣ် ပတဲတၢ်လၢပှၤလၢအတလၢတပှဲၤသ့ၣ်တဖၣ် ဒီးပှၤလၢတအိၣ်ဆူၣ်သ့ၣ်တဖၣ်အဂီၢ်. အဃိသတးန့ၣ်ဒီး ပှၤလၢအအိၣ်ဆူၣ်အိၣ်ချ့လံကန့ၣ်ဒီး မ့ၢ်နၢ်ဟူဒီးလဲၤကပာ်ဝံၤသ့လီၤ တၢ်ဂ့ၢ်ကီတအိၣ်နီတမံၤဘၣ်. အဃိန့ၣ် တၢ်အဲၣ်ပှၤကလုာ်န့ၣ် တၢ်အဲၣ်န့ၣ်အိၣ်အကလုာ်ကလုာ်, အဲၣ်ပှၤကလုာ်လၢကဲကုၢ်အိၣ်တကလုာ်, အဲၣ်ပှၤကလုာ်လၢကတူၢ်ဖျဲးလၢကုၢ်တကလုာ်. အဃိန့ၣ်ဒီး နလီၢ်ကီလၢ ပှၤအဲၣ်နၤလၢကဲကုၢ်ဧါ မ့ၢ်န့ၣ်ဝဲ ပှၤအဲၣ်နၤလၢနကဲပှၤသဘျ့ဧါန့ၣ် အိၣ်လၢနီၢ်တဂၤတၢ်ဆၢတဲာ်အဖီခိၣ်လီၤ. တအိၣ်လၢယတၢ်ဆၢတဲာ်အဖီခိၣ်ဘၣ်. အန့ၣ်တၢ်လၢယအဲၣ်ဒိးတဲဂ့ၤပှၤလၢအကွၢ်တၢ်ကနၣ်တၢ်လၢအ comment ယၤသ့ၣ်တဖၣ်န့ၣ် ဒီး comment ယၤန့ၣ်အဂ့ၤလီၤ, တမ့ၢ်လၢအကမၣ်ဘၣ်, ဘၣ်မနုၤလဲၣ်ဟ့ၣ်ထီၣ်သကိးတၢ်ထံၣ် အဂ့ၤလီၤ. ဒီးအဂၤတမံၤယအဲၣ်ဒိးတဲ တၢ်ဆၢကတီၢ်ခဲအံၤန့ၣ် မ့ၢ်ဒၣ်တၢ်ဆၢကတီၢ်လၢအဂ့ၤကတၢၢ်လၢပပှၤကလုာ်အဂီၢ်လီၤ. ပပှၤကလုာ်ခဲအံၤန့ၣ် ဘၣ်မနုၤယတဲအဂ့ၤကတၢၢ်လဲၣ်, ဖဲပဖုဘိၣ်ကၠိမၠါအဂံၢ်အိၣ်ဘါအိၣ်ဝဲဆၢကတီၢ်န့ၣ် အဖိမုၣ်ဖိခွါရၤလီၤသးလၢဟီၣ်ခိၣ်ချၢတအိၣ်ဘၣ်. တၢ်ဆၢကတီၢ်ခဲအံၤန့ၣ် ပပှၤကလုာ်ရၤလီၤသးလၢဟီၣ်ခိၣ်ဒီဖျၢၣ်, ဒီးပပှၤကလုာ်န့ၣ် ရၤလီၤဟီၣ်ခိၣ်ဒီဖျၢၣ်န့ၣ် ဒီးတမ့ၢ်စ့ၢ်ကီးဘုလၢအသိၣ်ကီးတိာ်ဒဲးဘၣ်, အဆါဝဲအိၣ်ဒီဒူၣ် လၢအသ့ၣ်ညါလၢအသးလၢပမ့ၢ်ပှၤတကလုာ် ပကြၢးအိၣ်ဒီးထံကီၢ်လီၤ. ဒီးဂုာ်ကျဲးစၢးဃုတၢ်ကူၣ်ဘၣ်ကူၣ်သ့, ဂုာ်ကျဲးစၢးကၠီၣ်မဲာ်ကၠီၣ်နါ, ဂုာ်ကျဲးစၢးတိာ်ခီၣ်ပာ်သးတၢ် လၢမ့ၢ်ပှၤတကလုာ်အံၤ ပကဘၣ်တၢ်ကသ့ၣ်ညါပှၤလၢပှၤမ့ၢ်ပှၤတကလုာ် ပကအိၣ်လၢထံလၢကီၢ်န့ၣ် ပထံၣ်ဘၣ်လၢသူၣ်စၢ်သးဘီၣ် ပမိၢ်ပပၢ်လၢဟးအိၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ် သူၣ်စၢ်သးအီၣ်အိၣ်ဒီဒူၣ် လၢသးအိၣ်သူၣ်ထီၣ်က့ၤထံကီၢ် သူၣ်ထီၣ်က့ၤအဘူၣ်အတီၢ် သူၣ်ထီၣ်က့ၤအခွဲးအယာ်ဒ်ပှၤတကလုာ်အသိးန့ၣ် အမဲာ်ကၠီၣ်သးအီဒ်န့ၣ်အိၣ်ဒီဒူၣ်. ဘၣ်ဆၣ်နာ်က့ ပပှၤကလုာ်လၢထံလီၢ်ကီၢ်ပူၤတနီၤ တၢ်တိာ်ခီၣ်ပာ်သးဒ်န့ၣ်တအိၣ်ဘၣ်, တၢ်ထံၣ်တၢ်မံမီၢ်ဒ်န့ၣ်တအိၣ်ဘၣ်. ကဲကုၢ်ဒ်န့ၣ်သးအိၣ်ကဲကုၢ်ဒံး, ဘၣ်ဖှီၣ်ဘၣ်ယာ်လၢသးအိၣ်ဘၣ်ဖှီၣ်ဘၣ်ယာ်ဒံး အိၣ်ဒံးဝဲအိၣ်ဂီၢ်မုၢ်ဂီၢ်ပၤအဃိန့ၣ်ဒီး ပတဲတၢ်လၢအဝဲသ့ၣ် ကဘၣ်ပာ်သူၣ်ပာ်သးသကိးက့ၤ ပမ့ၢ်ပှၤတကလုာ်ညါအံၤန့ၣ် ပတမ့ၢ်ပှၤဆံးဘၣ်, ပမ့ၢ်ကလုာ်ဖးဒိၣ်. တၢ်တပာ်ပှၤလၢပှၤကလုာ်ဘၣ်, တၢ်ပာ်ပှၤဒ် ပတအိၣ်ဒီးပခိၣ်ပနၢ်ဘၣ်, တၢ်တပာ်ပှၤဒ်သိး ပှၤအိၣ်ဒီးဝံၤနံၤသးကလၤဘၣ်. အဃိသတးန့ၣ်ဒီး ပမ့ၢ်သ့ၣ်ညါလီၤသးလၢပမ့ၢ်တၢ်န့ၣ်ဒီး ပကဘၣ်ဆၢထၢၣ်သကိးဃူဃူ, ပကဘၣ်မၤသကိးလၢတၢ်ဃူတၢ်ဖိး, ဒီးပကဘၣ်ထံၣ်ကီးပသုးမုၢ်သံၣ်ဘိလၢ ဂဲၤလိာ်ဘှီလိာ်တၢ်လၢ တၢ်မဲာ်ခိၣ်မဲာ်ညါဘၣ်သံဘၣ်ပှၢ်ဘၣ်ကီၢ်ဝံၤကီၢ်စ့ၤဘၣ်ကီၢ်ဂုာ်ကီၢ်ချံၣ် ဘၣ်အီၣ်ပှံၤအီၣ်ပလီၢ်ဘၣ်ဂာ်သွံၣ်ဂာ်ကၠီသ့ၣ်တဖၣ်န့ၣ် ပဘၣ်ထံၣ်ကီးတၢ်လၢအဂီၢ်. တမ့ၢ်ပှၤသ့ၣ်တဖၣ်န့ၣ် တမ့ၢ်ပှၤလၢအဒုးတၢ်ဒီးယၤတၢ်လၢ နီၢ်တဂၤအတၢ်ဘၣ်ဘျုးဘၣ်ဖှိၣ်ဘၣ်, ကွၢ်တၢ်လၢပှၤလၢခံတစိၤကအိၣ်ဒီးထံဒီးကီၢ်ကအိၣ်ဒီးခွဲးဒီးယာ်, တၢ်ကသ့ၣ်ညါပာ်ကဲပှၤတကလုာ်အဃိ အဝဲသ့ၣ်ဒုးတၢ် လၢထံသဘျ့ကီၢ်သဘျ့အဂီၢ်, ပကဲမိၢ်ကဲပၢ်ဒီး ပကဆှၢဘၣ်ပသုးမုၢ်သံၣ်ဘိလၢ အဒုးတၢ်ယၤတၢ် ပကဘၣ် ကတဲာ်ကတီၤန့ၢ်ကီးအခိၣ်ဖးလၢအကြၢးဒီးခိၣ်ဖး, ကြၢးဒီးတၢ်ဒုးတၢ်ယၤ ကြၢးဒီးတၢ်ဂာ်သွံၣ်ဂာ်ကၠီ ပှၤလဲၤ ပှၤဒုးတၢ်လၢတၢ်မဲာ်ညါဘၣ်သံဘၣ်ပှၢ်ဘၣ်ဟီၣ်ဘၣ်ယဲၢ်ဘၣ် ယဲၢ်ဘၣ်မှဲဒီး ပကဲမိၢ်ကဲပၢ်ပအိၣ်လၢလီၢ်ခံ ပစှၤထီၣ်န့ၢ်ကလီလၢတၢ်ဘိၣ် လၢတကြၢးဒီးတၢ်ဂာ်သွံၣ်ဂာ်ကၠီန့ၣ်ဒီး ပမ့ၢ်မိၢ်ပၢ်ဒ်လဲၣ်တဂၤန့ၣ်ဒီး ပကဆိကမိၣ်သကိးက့ၤ, တမ့ၢ်မိၢ်ပၢ်ခဲလၢာ်ဘၣ် မိၢ်ပၢ်တနီၤ တၢ်လၢပအဲၣ်ဒိးတဲအဝဲန့ၣ်, အဝဲန့ၣ်တခါ ဒီးတၢ်အဂၤတမံၤ ထံဖိကီၢ်ဖိအိၣ်ဒံးတနီၤ လၢတၢ်သးအဲၣ်သးပှၤကလုာ် နာ်က့ဒီးကျဲတဘၣ်န့ၣ်ဒီး ကတဲဘၣ်က့ၤမိၢ် ကဲဘၣ်က့ၤပၢ်ဟီန့ၣ်တတဲဘၣ်ဘၣ်, ကဲဖိဒ်လဲၣ်တကလုာ်လၢပတနၢ်ပၢၢ်ဘၣ်. ပှၤဝဲနုာ်လီၤလၢတၢ်ပူၤလံ အဲၣ်ဒိးဆီၣ်ထွဲဒံးပှၤလၢတၢ်ပူၤဒံး, ကထုးထီၣ်က့ၤပှၤန့ၣ် တထုးထီၣ်ဝဲဘၣ် အဲၣ်ဒိးယီၢ်တံၢ်လီၤဝဲအိၣ်ဒံး, အဃိန့ၣ် ဆိကမိၣ်သကိးကျဲဝဲန့ၣ်, အဝဲန့ၣ်တၢ်လၢယအဲၣ်ဒိးတဲ ပပှၤကလုာ်အိၣ်ဝဲတနီၤ, ထံဖိကီၢ်ဖိအိၣ်ဝဲတနီၤ, လၢတၢ်တိာ်ခီၣ်ပာ်သးအိၣ်ဒံးဝဲဒ်န့ၣ်အိၣ်တနီၤ, အပှၤကလုာ်ဘၣ်ကီဘၣ်ခဲလၢ အဲၣ်ဒိးဘၣ်ကီဘၣ်ခဲဒိၣ်ထီၣ်ဒံး ဘၣ်ဖှီၣ်ဘၣ်ယာ်လၢ အဲၣ်ဒိးဘၣ်ဖှီၣ်ဘၣ်ယာ်အိၣ်ဒိၣ်ထီၣ်ဒံးအိၣ်ဒံးဝဲတနီၤ, မ်တၢ်သုတမၤသးဒီးပပှၤကလုာ်လၢဒ်န့ၣ်တဂ့ၤ. မ့ၢ်အိၣ်ဒီးကွၢ်တၢ် နၢ်အိၣ်ဒီးကနၣ်တၢ် သးအိၣ်ဒီးဆိကမိၣ်တၢ် ပဲာ်ထံနီၤဖးတၢ်လၢအကြၢးဒီးကွဲကိၣ် ပဝဲခဲအံၤပပဲာ်ထံနီၤဖးလၢပပှၤကလုာ်ညါအံၤ ပမ့ၢ်ကလုာ်ဖးဒိၣ်, ပကြၢးတၢ်သ့ၣ်ညါပာ်ကဲပှၤပမ့ၢ်ပှၤတကလုာ်လီၤ. ပသုးမုၢ်သံၣ်ဘိအိၣ်လံ, ပဟီၣ်ခိၣ်ကပံာ်အိၣ်လံ, ပပဒိၣ်ပပှၢ်အိၣ်လံ, ဒီးပကသ့ဆိကမိၣ်သကိး, ဃူလိာ်ဖိးလိာ်သကိးသး, ပသုတလီၤဂာ်လၢတၢ်ထီဘိပတဲ, ပသးမၤစၢၤလိာ်သး ပသုတလီၤဂာ်လၢတၢ်အုၣ်လဲၤဘၣ်ထွံတဂ့ၤ. ပှၤအိၣ်လၢထံဖုနးလံ လဲၤတဒုထီၣ်ထံဖုခိၣ် လဲၤခံဒုထီၣ်ထံဖုခိၣ်န့ၣ်ဒီး ပတဲလၢပကလဲၤမၤပူၤဖျဲးပှၤလၢအဘၣ်ထွံတဂၤန့ၣ်န့ၣ် မ့ၢ်ဒၣ်တၢ်တခါလၢ ပမၤတရီတပါလီၤပသးလီၤ. ပကဆိကမိၣ်သကိးကျဲဝဲန့ၣ်တခါ ဒီပုၢ်ဒီဝဲၢ် ဆိကမိၣ်မ့ၢ်ထံ ဒီးပမ့ၢ်က့ၤကွၢ်က့ၤ ပခိၣ်ပနၢ်လၢမုၢ်မဆါတနံၤန့ၣ် တနီၤပတဲလံ တနီၤကျါန့ၣ် အဲၣ်ဒိးဃုအဘျုး ဒီးလံာ်ဝဲလီဝဲက့ၤအသုးမုၢ်သံၣ်ဘိ အသုးမုၢ်သံၣ်ဘိ တၢ်တကူတလၢဘၣ်န့ၣ် ပသ့ၣ်ညါ, တၢ်ထံတအိၣ် ထံတဘၣ်ဂီၢ်ကီၢ်တဘၣ်ဂီၢ်ဒီးအိၣ်လၢတၢ်ကလုာ်ဘီလိာ် တၢ်တလၢတပှဲၤဘၣ်. ဒီးထံဖိကီၢ်ဖိကမၤစၢၤနၤလၢလၢပှဲၤပှဲၤနာ်က့ တၢ်နကဟုကယာ်ထံဖိကီၢ်ဖိလၢလၢပှဲၤပှဲၤတန့ၢ်ဘၣ်ဒီး အမ့ၢ် ပနၢ်ပၢၢ်သ့, ဘၣ်ဆၣ်နာ်က့ထံဖိကီၢ်ဖိန့ၣ် မ့ၢ်ပက့ၤကွၢ်န့ၣ် တိစၢၤမၤစၢၤလိာ်သး ဝံစၢၤစၢၤလိာ် တၢ်ဝံတၢ်ယိာ်ဖးအါလံ. ပကဲမိၢ်ကဲပၢ်န့ၣ် ကဘၣ်သးခုအီၤ, ပတသးခုဘၣ်လီၤ. ပသ့အဲၣ်ဒိးဆီၣ်တံၢ်အါထီၣ်က့ၤ ပထံဖိကီၢ်ဖိအိၣ်ဝဲတနီၤဒံး ပခိၣ်ပနၢ်ဒ်န့ၣ်အိၣ်ဝဲတနီၤ, နာ်က့ဒီးထံဖိကီၢ်ဖိတနီၤနာ်က့ဒီး ဘၣ်တူၢ်တၢ်ဒီးတူၢ်တၢ်လီၤ. တၢ်မ့ၢ်တၢ်တီဒီးတဲတဘူၣ်, ဃူလိာ်ဖိးလိာ်သးတဘူၣ်, တၢ်ဘၣ်အဲၣ် တၢ်တဘၣ်အဲၣ်, ဒ်သိးလၢပှၤသးပှၢ်တဲ တိတဲာ်တၢ်ကၠိဒီးကီၢ်တိတဲာ် တၢ်ယီၤဒီးကီၢ်တိတဲာ်, နသးမၤဒ်လဲၣ်, ကညီဖိသ့ၣ် ပာ်သူၣ်ပာ်သးသကိးက့ၤလၢအဂ့ၤဝါ, ဃူလိာ်ဖိးလိာ်က့ၤသးလၢအဆိအချ့, မ့ၢ်ဆၢကတီၢ်လၢအဂ့ၤလၢပှၤကညီဖိအဂီၢ်, ပှၤကညီကဘၣ်သူၣ်ထီၣ်အဘူၣ်တီၢ်, ဒ်ပမ့ၢ်ပှၤတကလုာ်တၢ်ကသ့ၣ်ညါပာ်ကဲပှၤန့ၣ်, ပကဘၣ်သ့ၣ်ညါပာ်ကဲလိာ်ပသး, ပကသ့ပာ်လုၢ်ပာ်ပှ့ၤလိာ်ပသးန့ၣ်, မ့ၢ်တၢ်လၢယအဲၣ်ဒိးတဲလၢကတီၢ်ဒီးနၣ်ရံၣ်ဝဲအံၤ ပမ့ၢ်မၤလီၤပိာ်တလိာ်ပဒဲတဒုကါအံၤန့ၣ် အကတၢၢ်တအိၣ်အကတၢၢ်တအိၣ်ဘၣ်. တၢ်ခဲလၢာ်န့ၣ်လိၣ်လၢအခိၣ်သ့ၣ် အဃိသတးန့ၣ် ယအဲၣ်ဒိးတဲ ယဒီပုၢ်ဒီဝဲၢ်ယပှၤကလုာ်, ပတဲသုန့ၣ် တမ့ၢ်လၢပသးဟ့သု ပလၢပပှဲၤအဃိဘၣ်. တၢ်လၢတၢ်ပှဲၤန့ၣ်အိၣ်လၢပှၤကိးဂၤဒဲးအိၣ်, တၢ်သ့တၢ်ဘၣ်န့ၣ်အိၣ်လၢပှၤအါဂၤအိၣ်, တအိၣ်လၢပှၤတဂၤအိၣ်ဘၣ်. နတဂၤလီၤန့ၣ် ဒ်သိးလၢပှၤသးပှၢ်တဲ ပတနၢၤမ့ၢ်သူ တနၢၤမ့ၢ်ဂီၤ ပနၢၤလီၤမ့ၢ်ဝါကဖီလီၤကိးဂၤဒဲးလီၤ. ပတဃၣ်သူလ့ၤတဃၣ်ကီၢ်ဝ့ၤကိးဂၤဒဲးလီၤ. နာ်က့တၢ်တမံၤလၢပဘၣ်ကွၢ်ဒံးတၢ်ပှၤလၢခံတဖၣ်အဂီၢ်, ပကဆိကမိၣ်သကိးလၢအဂ့ၤကတၢၢ်, ဃူလိာ်ဖိးလိာ်သး, အဝဲန့ၣ်မ့ၢ်ယတၢ်တဲတၢ်အါတက့ၢ်လၢနၣ်ရံၣ်ဝဲလီၤ. စံးဘျုးဘၣ်ပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤလၢယွၤန့ၣ်တက့ၢ်. တၢ်ဘျုး.